ဘျုးဘၣ်ကစၢ်ယွၤလၢဟ့ၣ်ပှၤတၢ်ဆၢကတီၢ်ဂ့ၤ လၢပကမၤလိဘၣ်ဒ်အိၣ်ဘှံးနံၤတၢ်မၤလိ, တၢ်မၤလိဃု လၢအခိၣ်တီမ့ၢ်ဝဲဒၣ် တၢ်သးခုကစီၣ်အတၢ်ခူသူၣ်, တၢ်ကလုၢ်ထူန့ၣ်မ့ၢ်ဝဲဒၣ် အ့းဖ့းစူး ခိၣ် 3 ဆၢဖိ 20, 21, ဒီးပှၤလၢအမၤအါန့ၢ်ဒိၣ်န့ၢ်ကယဲၢ်ပဃ့တၢ်, ဒီးဆိကမိၣ်တၢ်သ့တဂၤ, ဒ်အစိကမီၤလၢအမၤဝဲလၢပပူၤအသိး, မ်ဘၣ်တၢ်လၤကပီၤလၢတၢ်အိၣ်ဖှိၣ်အပူၤဒီးလၢယ့ၣ်ၡူးခရံာ်အပူၤ လၢတၢ်အစိၤအါခဲလၢာ်လီၤထူလီၤယိာ်တက့ၢ်. အၤမ့ၣ်. ဒီးတနွံညါအံၤ ကစၢ်ယွၤကလုၢ်ကထါလၢပကသ့ၣ်ညါဒီးမၤလိဘၣ်သ့ၣ်တဖၣ်န့ၣ်မ့ၢ်ဝဲဒၣ် မုၢ်ခီၣ်ထံးနံၤန့ၣ် စီၤပီလူးတၢ်မၢဖိဆူပှၤတခီမူဖိတဖၣ်, ပှၤကလုာ်တဖၣ်အကျါလၢအဘၣ်ဃိး, မ့မ့ၢ်မုၢ်ခံနံၤတနံၤန့ၣ် တၢ်သးခုကစီၣ်အတၢ်ခူသူၣ်လၢအဘၣ်တၢ်ပာ်ခူသူၣ်အီၤယံာ်တ့ၢ်မးလံ. မ့မ့ၢ်မုၢ်သၢနံၤတနံၤန့ၣ် တၢ်အိၣ်ဖှိၣ် ပှၤလီၣ်ဖျါထီၣ်ကစၢ်ယွၤအတၢ်ကူၣ်သ့ကူၣ်ဘၣ်. မုၢ်လွံၢ်နံၤန့ၣ် ကစၢ်ခရံာ်အိၣ်ဆိးလၢနသူၣ်ကံၢ်နသးလဲပူၤ, မုၢ်ယဲၢ်နံၤန့ၣ် တၢ်လၤကပီၤလၢတၢ်အိၣ်ဖှိၣ်အပူၤဒီးယ့ၣ်ၡူးခရံာ်အပူၤ. အဃိန့ၣ်တနွံညါအံၤ ပမၤလိတၢ်မ့ၢ်ဝံၤဒီး ပကနၢ်ပၢၢ်အါထီၣ်ဘၣ်ဃး တၢ်သးခုကစီၣ်တၢ်ခူသူၣ်အဂ့ၢ်အကျိၤသ့ၣ်တဖၣ်န့ၣ်လီၤ. အဃိန့ၣ် ပကလဲၤလၢမုၢ်ခီၣ်ထံးနံၤ စီၤပီလူးတၢ်မၢဖိဆူပှၤတခီမူဖိတဖၣ်, ပှၤကလုာ်တဖၣ်လၢအဘၣ်ဃိး, လၢအ့းဖ့းစူး ခိၣ် 3 ဆၢဖိ 1, 2 န့ၣ်, လၢတၢ်န့ၣ်အဃိ ယၤစီၤပီလူး ယ့ၣ်ၡူးခရံာ်အပှၤဘၣ်ဃိး, အကိးလီၤသးလၢအဘၣ်ဃိးလၢ ယ့ၣ်ၡူးခရံာ်အဃိ, ပမ့ၢ်ကွၢ်လၢ ယ့ၣ်ၡူးခရံာ်အပှၤဘၣ်ဃိး, ပမ့ၢ်ကွၢ်လၢ အ့းဖ့းစူး ခိၣ် 4 ဆၢဖိ 1 န့ၣ် ပှၤလၢအဘၣ်ဃိးလၢကစၢ်အဃိ, လၢကစၢ်ယ့ၣ်ၡူးခရံာ်အဃိန့ၣ် အဘၣ်ဃိး မ့ၢ်တလီၤ တၢ်လၢလီၤဆိကမိၣ်တခါ, ပဆိကမိၣ်ပှၤဘၣ်ဃိးန့ၣ် ညီကၣ်က့ၤ, ဒီးတမ့ၢ်ညီကၣ်က့ၤဘၣ်. အဃိန့ၣ် ပှၤလၢအတၢ်လဲၤခီဖျိအိၣ်လၢလီၤဘၣ်ဃိး, ဒီးလၢ သ့ၣ်ညါဘၣ်နီၤ ပှၤလၢဃိးအဂ့ၢ်အကျိၤ, ပှၤလၢအိၣ်ဘၣ်လၢဃိးပူၤန့ၣ် ကီခဲထဲလဲၣ်န့ၣ် ပှၤလၢသ့ၣ်ညါသ့ၣ်တဖၣ်ဒီး တနွံညါတၢ်မၤလိနီသကိး ပိၢ်သကိးတဲသကိး, ဒီးခံအခါလၢညါခီန့ၣ် ကမ့ၢ်တၢ်လၢအကီ. အဃိန့ၣ် တၢ်ကွၢ်ဆၢၣ်မဲာ်ကီခဲထဲလဲၣ်ထဲလဲၣ်သနာ်က့သ့ၣ်န့ၣ်ဒီး အဝဲန့ၣ်မ့ၢ်ဝဲဒၣ်တၢ်သးခုကစီၣ်အတၢ်ခူသူၣ်တခါ, ဒီးပမ့ၢ်ဖးအ့းဖ့းစူး ခိၣ် 3 ဆၢဖိ 13 န့ၣ်, လၢတၢ်သးခုကစီၣ်အဃိန့ၣ် စီၤပီလူးဘၣ်တၢ်နးတၢ်ဖှီၣ်, ပမ့ၢ်ကွၢ်လၢ အ့းဖ့းစူး ခိၣ် 6 ဆၢဖိ 20 န့ၣ် လၢတၢ်သးခုကစီၣ်အဃိန့ၣ် စီၤပီလူးဘၣ်တၢ်စၢဃာ်. အဃိန့ၣ် တၢ်သံကွၢ်လၢယအဲၣ်ဒိးဟ့ၣ်ထီၣ်န့ၣ်မ့ၢ်ဝဲဒၣ် လၢယ့ၣ်ၡူးခရံာ်အဂီၢ်, လၢပကတၢ်အုၣ်က့ၤခီၣ်က့ၤအဂီၢ်, လၢပှၤဂၤတၢ်အုၣ်က့ၤခီၣ်က့ၤအဂီၢ် ပတူၢ်ဆါသးစ့အါလံလဲၣ်. အဃိန့ၣ် တၢ်အုၣ်က့ၤခီၣ်က့ၤန့ၣ် အတၢ်ခူသူၣ်အါကျါအကျါန့ၣ် တၢ်နးတၢ်ဖှီၣ် တၢ်လီၤဘၣ်လၢဃိာ်ပူၤ, တၢ်တူၢ်ဘၣ်တၢ်နးတၢ်ဖှီၣ်, တၢ်ဘၣ်စၢဃာ်, အဝဲန့ၣ်မ့ၢ်ဒၣ်တၢ်သးခုကစီၣ်အတၢ်ခူသူၣ်တခါ. အဃိန့ၣ် ဖဲပမ့ၢ်ဘၣ်လၢတၢ်သးခုကစီၣ်အဃိ ပမ့ၢ်တူၢ်ဘၣ်ခီၣ်ဘၣ်တၢ်တမံၤမံၤ, မ်ပသုသးတဟးဂီၤတဂ့ၤ, မ်ပသုသးသုတလီၤဘှါတဂ့ၤ, မ်ပဝဲကိးဂၤဒဲး ပကအိၣ်ဒီးတၢ်သးခူသူလ့ၤ, တၢ်သူၣ်ဆူၣ်သးဆူၣ်လၢအပူၤ, တၢ်ကီတၢ်ခဲလၢပကဘၣ်ကွၢ်ဆၢၣ်မဲာ်သ့ၣ်တဖၣ်န့ၣ် မ့ၢ်ထိၣ်သတြီၤဒီး တၢ်အမူထူယံၤလၢကစၢ်ခရံာ်ကဟ့ၣ်ပှၤန့ၣ် တမ့ၢ်တၢ်နီတမံၤဘၣ်. အဃိန့ၣ် မ်ပပာ်ဆူၣ်ထီၣ်ပသး, ပကဟ့ၣ်ဂံၢ်ဘါလိာ်ပသး, ဒီးပဂုာ်ကျဲးစၢးမၤတၢ်လၢပတၢ်အုၣ်က့ၤခီၣ်က့ၤအဂီၢ်, ပှၤဂၤတၢ်အုၣ်က့ၤခီၣ်က့ၤအဂီၢ်လၢကစၢ်ယ့ၣ်ၡူးခရံာ်အပူၤကိးဂၤဒဲးတက့ၢ်. တၢ်ဘျုးလီၤ. ကဲဂ့ၤလံ ခဲအံၤပကစးလဲၤတၢ်မၤလိ ခါဆူညါတနံၤဒီးတၢ်မၤလိမုၢ်ခံနံၤ ဘၣ်ဃးဝဲဒၣ်ဒီးတၢ်ခူသူၣ်, တၢ်ခိၣ်တီန့ၣ်ဘၣ်ဃးတၢ်သးခုကစီၣ်တၢ်ခူသူၣ် လၢတၢ်ပာ်ခူသူၣ်အီၤယံာ်တ့ၢ်မးလံ. ပကမၤလိဘၣ်ဃးဒီးတၢ်ခူသူၣ်တခါအံၤ, ပကနၢ်ပၢၢ်အီၤဒ်လဲၣ်, ဒီးဘၣ်မနုၤဃိလၢပှၤစီၤပီလူးဘၣ်ကွဲးဒုးသ့ၣ်ညါဝဲဒၣ်ပှၤအ့းဖ့းစူးဖိသ့ၣ်တဖၣ်လဲၣ်. ဖဲန့ၣ် ပမ့ၢ်ကွၢ်လၢအ့းဖ့းစူးခိၣ် 3 ဆၢဖိ 1 တုၤလၢ 6 ဖဲန့ၣ် အိၣ်ဖျါခဲလၢာ်မး. အ့းဖ့းစူးခိၣ် 3 ဆၢဖိ 1 တုၤလၢ 6 စံးဝဲဒ်လဲၣ်န့ၣ်, လၢတၢ်န့ၣ်အဃိ ယၤစီၤပီလူး ယ့ၣ်ၡူးခရံာ်အပှၤဘၣ်ဃိးလၢပှၤကလုာ်တဖၣ် သုဝဲသ့ၣ်အဂီၢ်, ဆၢဖိ 1 ဖဲန့ၣ် စံးဝဲဒ်လဲၣ်, စီၤပီလူးနီၢ်ကစၢ်ဒၣ်ဝဲ ကိးလီၤသးလၢ ယ့ၣ်ၡူးခရံာ်အကုၢ်, ယ့ၣ်ၡူးခရံာ်အပှၤဘၣ်ဃိး, ခီမ့ၢ်န့ၣ် အသံကွံာ်မုၢ်န့ၣ် ဘၣ်ဃးဒီးယ့ၣ်ၡူးခရံာ်, ကမၤယ့ၣ်ၡူးခရံာ်အတၢ်, ခီမ့ၢ်က့ယ့ၣ်ၡူးခရံာ်အကုၢ်ဖဲန့ၣ် ကကိးလီၤသးဒ်န့ၣ်, ဒီးဘၣ်မနုၤဃိလဲၣ်န့ၣ် ခီဖျိအဝဲဒိးန့ၢ်ဝဲတၢ်သးကညီၤ တၢ်ဘျုးတၢ်ဖှိၣ်ဒီး ကစၢ်ယွၤတၢ်သးခုကစီၣ်အဃိဒီး အတၢ်အိၣ်မူလဲက့ၤဒီး အဝဲအးလီၤက့ၤတၢ်အိၣ်မူလၢ ကမၤဝဲဒၣ်ယွၤအတၢ်တၢ်တဖျုးဖျုးလီၤ. အဃိန့ၣ် အဝဲကိးလီၤသးလၢယ့ၣ်ၡူးခရံာ်အကုၢ်, ဒီးဖဲအံၤန့ၣ် တၢ်ဘျုးတၢ်ဖှိၣ်လၢအဘၣ်အီၤသ့ၣ်တဖၣ်န့ၣ် အခီပညီန့ၣ် လၢအဝဲကဘၣ်ကဲထီၣ်ဝဲဒၣ်ပှၤအဂၤအဂီၢ်, လၢကဘၣ်ကဲထီၣ်တၢ်ကပီၤလၢပှၤဂၤအဂီၢ်, လၢကဘၣ်ကဲထီၣ်ဝဲဒၣ်တၢ်အုၣ်သးလၢပှၤဂၤအဂီၢ်, ဖဲလၢဆၢတဲဝဲဒ်လဲၣ်န့ၣ်, ယၤစီၤပီလူး ယ့ၣ်ၡူးခရံာ်အပှၤဘၣ်ဃိးလၢပှၤကလုာ်တဖၣ် သုဝဲသ့ၣ်အဂီၢ်, သုဝဲသ့ၣ်ဖဲအံၤစံးန့ၣ် ပှၤအ့းဖ့းစူးဖိသ့ၣ်တဖၣ်န့ၣ် ပှၤတခီဘီမုၢ်သ့ၣ်တဖၣ်, ပှၤခီမ့ၢ်လၢပှၤလၢတကဲဝဲဒၣ်ပှၤယူဒၤဖိဘၣ် လၢအဆၢကတီၢ်ဝဲန့ၣ်သ့ၣ်တဖၣ်န့ၣ်, ဆၢဖိ 2 စဲးဖးလီၤန့ၣ်, ဒီးသုမ့ၢ်နၢ်ဟူတ့ၢ်တၢ်မၤဘၣ်ဃးဒီးယွၤအဘျုးအဖှိၣ်လၢတၢ်ဟ့ၣ်လီၤယၤလၢသုဂီၢ်, ဖဲန့ၣ်တဲကဒီးဝဲန့ၣ် တၢ်ဘျုးတၢ်ဖှိၣ်လၢတၢ်ဘၣ်သ့ၣ်တဖၣ်အံၤန့ၣ် ခီမ့ၢ်န့ၣ် ယွၤဟ့ၣ်လီၤယၤဒ်သိးယကမၤလၢသုဂီၢ်, ဖဲအံၤန့ၣ် ပထံၣ်ဘၣ်ပကမၤလိဘၣ်နီၤ အဂ့ၢ်တၢဖဲအံၤန့ၣ် စီၤပီလူးအတၢ်ကွဲးန့ၢ်ဝဲဒၣ်တၢ် တၢ်ခူသူၣ်တခါအံၤန့ၣ် လၢပှၤအ့းဖ့းစူးဖိသ့ၣ်တဖၣ်အဂီၢ်, ပှၤလၢတကဲဝဲဒၣ်ပှၤယူဒၤဖိသ့ၣ်တဖၣ်ဘၣ်အဂီၢ် ခံထံၣ်တထံၣ်န့ၣ် အဝဲကတိၤဝဲဒၣ်ဒ်သိးအဝဲဒိးန့ၢ်ဘၣ်ဝဲဒၣ်တၢ်ဘျုးတၢ်ဖှိၣ်, ဒ်သိးအဝဲဒိးန့ၢ်ဘၣ်တၢ်သးခုကစီၣ်အသိး, ဒ်သိးယွၤအဲၣ်အီၤဒီးယွၤလဲက့ၤအီၤအသိးဒီး အဝဲကဲထီၣ်စ့ၢ်ကီးဝဲတၢ်တခါလၢ အဝဲဘၣ်သးကဲဝဲတၢ်တခါလၢ ဘၣ်သးကလဲက့ၤဝဲဒၣ်ပှၤအဂၤသ့ၣ်တဖၣ်အသး, ဒီးအဝဲဘၣ်သးဒုးသ့ၣ်ညါစ့ၢ်ကီးပှၤအဂၤသ့ၣ်တဖၣ်လၢယွၤအတၢ်သးခုကစီၣ်တခါအံၤလီၤ. စဲးဖးဒီး လၢတၢ်ဒုးသ့ၣ်ညါတၢ်ခူသူၣ်လၢယၤလၢတၢ်လီၣ်ဖျါအပူၤ, ဒ်ယကွဲးတ့ၢ်လၢတၢ်ဆးကိးအသိးလီၤ. ဖဲအံၤန့ၣ် ပသ့ၣ်ညါလၢတၢ်ခူသူၣ်တခါအံၤ မ့ၢ်တၢ်တခါလၢ တမ့ၢ်တၢ်တခါလၢအသီဘၣ်, တၢ်တခါလၢစီၤပီလူးကွဲးတ့ၢ်ဘၣ်ယဝဲလၢညါလံ, စီၤပီလူးတဲတ့ၢ်ဘၣ်ယဝဲသ့ၣ်လံ, စီၤပီလူးလၢကစၢ်ဘၣ်သးဒုးသ့ၣ်ညါအဝဲသ့ၣ်လၢအသီတဘျီကဒီး, တၢ်ဂ့ၢ်တခါအံၤမ့ၢ်တၢ်ဂ့ၢ်လၢအရ့ဒိၣ် မ့ၢ်တၢ်ဂ့ၢ်တခါလၢအဝဲသ့ၣ် ကသ့ၣ်ညါဝဲဒၣ် ကဲဝဲတၢ်သးခုကစီၣ်တခါအဃိန့ၣ်လီၤ. ဒီးမ့ၢ်စဲးဖးလၢအဆၢဖိ 4 ကဒီးန့ၣ် လၢအဝဲသ့ၣ်သုမ့ၢ်ဖးဒီး သုကထံၣ်ယတၢ်နၢ်ပၢၢ်လၢခရံာ်အတၢ်ခူသူၣ်န့ၣ်လီၤ. ဖဲတၢ်ခူသူၣ်တခါန့ၣ် အိၣ်ဖျါထီၣ်သးလီၤ. တၢ်ခူသူၣ်တခါန့ၣ် တအိၣ်ခူသူၣ်လၢၤဘၣ်, ကြၢးအိၣ်ဖျါထီၣ်သး ကြၢးလၢပှၤသ့ၣ်ညါဝဲစ့ၢ်ကီးလီၤ. ဖဲတၢ်ခူသူၣ်န့ၣ် လၢတၢ်စိာ်အဃၣ်အဂၤအပူၤန့ၣ် တဒုးသ့ၣ်ညါဘၣ်ပှၤကညီဖိခွါတဖၣ် ဒ်တၢ်လီၣ်ဖျါထီၣ်အီၤခဲကနံၣ်အံၤလၢပှၤတၢ်မၢဖိ စီဆှံ ဒီးဝံသ့ၣ်တဖၣ်လၢသးန့ၣ်အသိး. ဖဲန့ၣ်ပထံၣ်ဘၣ်လၢ စီၤပီလူးဘၣ်သးဒုးသ့ၣ်ညါဝဲဒၣ်လၢတၢ်ခူသူၣ်တခါအံၤန့ၣ် တၢ်သးခုကစီၣ်တခါ တမ့ၢ်တၢ်တခါလၢသးထုးဒီး ဒုးအိၣ်ဖျါထီၣ်တမ့ၢ်ဘၣ်, တမ့ၢ်တၢ်တခါလၢသးထွ့ထီၣ်တမ့ၢ်ဘၣ်. တၢ်တခါလၢယွၤဟ့ၣ်လီၤသး, ယွၤပာ်ဖျါထီၣ်သးအိၣ်ဒီးသးဘၣ်သးဒုးတဲပၠးသုလီၤ. ဒီးတမ့ၢ်ထဲလၢသးတဂၤဘၣ်နီၤ, တၢ်မၢဖိလၢအဂၤစ့ၢ်ကီး ဝံလၢအဂၤသ့ၣ်တဖၣ်စ့ၢ်ကီးလီၤ. ဖဲန့ၣ် တဲလၢဘၣ်ဃးဒီးဝံတမ့ၢ်လၢပျၢၤစ့ၢ်ကီးဘၣ်, ဝံလၢအဆၢကတီၢ်အဝဲအခံးဝဲန့ၣ် တၢ်မၢဖိသ့ၣ်တဖၣ်ဒီးဝံလၢအဆၢကတီၢ်အဝဲအခံးသ့ၣ်တဖၣ်န့ၣ် ဖဲစီၤပီလူးအစိၤသ့ၣ်တဖၣ်မ့ၢ်နီၤ, ဖဲတၢ်မၢဖိအစိၤသ့ၣ်တဖၣ်စ့ၢ်ကီးန့ၣ် သ့ၣ်ညါဝဲဒီးကတိၤစ့ၢ်ကီးဝဲဒၣ်လီၤ. တမ့ၢ်တၢ်တခါလၢအသီဘၣ် တၢ်ခူသူၣ်တခါအံၤန့ၣ်. ဖဲအံၤန့ၣ် ဖဲဆၢဖိ 6 ဖဲန့ၣ်နီၤ, လၢပှၤကလုာ်တဖၣ်ကန့ၢ်သါဃုာ်ဒီးတၢ်ဘၣ်ဃးဒီးနီတဂၤအဃိ, ဖဲန့ၣ် ပာ်ဖျါထီၣ်ဝဲဒၣ်တၢ်ခူသူၣ်တခါအံၤမ့ၢ်တၢ်ခူသူၣ်မနုၤလဲၣ်. ဒီးဒိးန့ၢ်ဃုာ်တၢ်စံးပာ်လၢခရံာ်အပူၤ လၢတၢ်သးခုကစီၣ်အဃိလီၤ. ဖဲန့ၣ် တၢ်ခူသူၣ်တခါန့ၣ်မ့ၢ်ဝဲဒၣ်နီၤ, ပှၤကလုာ်လၢတမ့ၢ်ပှၤယူဒၤဖိဘၣ်သနာ်က့နီၤ, မ့ၢ်ကဲပှၤတခီဘီမုၢ်သနာ်က့န့ၣ်နီၤ, ဒိးန့ၢ်ဘၣ်ဝဲဒၣ် တၢ်သးခုကစီၣ်, တၢ်အၢၣ်လီၤတၢ်တိာ်ပာ်, တၢ်အၢၣ်လီၤတၢ်ပတဲလၢယွၤအဘျုးအဖှိၣ်တခါအံၤ သ့ဝဲလီၤနီၤ, တၢ်စံးပာ်လၢခရံာ်အပူၤတခါသ့ဝဲလီၤ. ဘၣ်မနုၤအဃိလဲၣ်, မုၢ်တနံၤဖဲပစူၢ်က့ၤနာ်က့ၤယွၤ, မုၢ်တနံၤဖဲပဘူၣ်ထီၣ်ဘါထီၣ်ယွၤ, ပတူၢ်လိာ်က့ၤခရံာ်အဆၢကတီၢ်ဒီးနီၤ, စီၤပီလူးတဲဝဲဒၣ် သုကဲထီၣ်စ့ၢ်ကီးဝဲဒၣ်ယွၤအဖိစ့ၢ်ကီးလီၤ. ဒ်သိးပှၤယူဒၤဖိပာ်အသးလၢညါလၢအဝဲသ့ၣ်ကဲဝဲဒၣ်ယွၤအဖိအသိးဒီးနီၤ, ပှၤတခီဘီမုၢ်သ့ၣ်တဖၣ်စ့ၢ်ကီးန့ၣ် တုၤမုၢ်တနံၤဖဲအဝဲသ့ၣ်တူၢ်လိာ်ခရံာ်ဒီး ကဲထီၣ်ဝဲဒၣ်ယွၤအဖိလံၤသ့ၣ်စ့ၢ်ကီးလီၤ. အဃိစီၤပီလူးဘၣ်သးဟ့ၣ်ဒုးသ့ၣ်ညါအဝဲသ့ၣ်တၢ်ခူသူၣ်တခါအံၤလၢနီၤ သုမ့ၢ်နာ်ယွၤ, သုမ့ၢ်စူၢ်က့ၤနာ်က့ၤယွၤ, သုမ့ၢ်နာ်လၢယ့ၣ်ၡူးခရံာ်, သမူဟီယ့ၣ်ၡူးခရံာ်အုၣ်ခီၣ်က့ၤသုဒီးနီၤ, သုကဲဝဲစ့ၢ်ကီးဒီးယွၤအဖိဒ်သိးပှၤယူဒၤဖိလီၤ. အဃိန့ၣ် တၢ်ဘၢၣ်စၢၤနီၤ, တၢ်ဒူၣ်အစၢၤလၢပှၤယူဒၤဖိဒီးပှၤတခီဘီမုၢ်သ့ၣ်တဖၣ်န့ၣ် တအိၣ်လၢၤဘၣ်. ဒ်န့ၣ်အသိးစ့ၢ်ကီး ဟ့ၣ်ဂံၢ်ဟ့ၣ်ဘါဝဲစ့ၢ်ကီးနၤယၤပှၤဆၢကတီၢ်တခါလၢပကကွၢ်လၢပတၢ်အိၣ်မူပူၤနီၤ, မ့ၢ်ပတၢ်ဒူၣ်တၢ်စၢၤ လၢမတၤတဂၤသ့ၣ်တဖၣ်အဖီခိၣ်န့ၣ် အိၣ်စ့ၢ်ကီးလဲၣ်. မ့ၢ်အိၣ်ဒီးပကဃ့ၢ်လီၤဘှါလီၤက့ၤနီၤ, ဒ်သိးဒီးယွၤအဲၣ်ပှၤကိးဂၤဒဲးအသိးစ့ၢ်ကီးန့ၣ်, ပကြၢးဝဲဒၣ် ပဝဲဒၣ်လၢပစူၢ်က့ၤနာ်က့ၤယွၤတၢ်သ့ၣ်တဖၣ်န့ၣ် ပကြၢးအဲၣ်ပှၤကိးဂၤဒဲးစ့ၢ်ကီး, ဒီးပကြၢးပာ်သူၣ်ပာ်သး, ပကဘၣ်ဆီတလဲက့ၤပတၢ်ပာ်သူၣ်ပာ်သး, ဒ်သိးဒီး ပကန့ၢ်ဘၣ်တၢ်သးကညီၤလၢယွၤအအိၣ်အသိးဒီးနီၤ, ပှၤဂၤသ့ၣ်တဖၣ်စ့ၢ်ကီးန့ၢ်ဘၣ်တၢ်သးကညီၤသ့လီၤ. အဃိပကမၤသကိးဝဲဒၣ်လၢသးတဖျၢၣ်ဃီအပူၤ, ဒ်သိးဒီးကစၢ်ယွၤဘီမုၢ်တၢ်သးခုကစီၣ်တခါကဝးသဒုးဟီၣ်ခိၣ်စိၤစိၤဃၣ်ဃၣ်န့ၣ်တက့ၢ်. မ်ယွၤဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုး. ဂ့ၤလံ ခဲအံၤပကလဲၤဆူမုၢ်သၢနံၤတၢ်မၤလိအခိၣ်တီန့ၣ်မ့ၢ်ဝဲ တၢ်အိၣ်ဖှိၣ် ပှၤလီၣ်ဖျါထီၣ်ကစၢ်ယွၤအတၢ်ကူၣ်သ့ကူၣ်ဘၣ်. စီၤပီလူးစံးကတိၤတၢ်ဘၣ်ဃးဒီးယွၤ ဒီးယွၤအတၢ်မၤလၢအ့းဖ့းစူး 3 အဆၢဖိ 7 တုၤလၢ 13 အံၤန့ၣ်မ့ၢ်မနုၤလဲၣ်. တနံၤညါအံၤန့ၣ် ပကကွၢ်ဃီၤအ့းဖ့းစူး 3 အဆၢဖိ 7 တုၤလၢ 13 န့ၣ်လီၤ. ယအဲၣ်ဒိးဖးဆိယဲအခိၣ်တီ 3 ဆၢ 7, 8, 9. လၢတၢ်သးခုအကစီၣ်န့ၣ် ယကဲလၢပှၤအတၢ်မၢဖိ ဖဲဒၣ်ယွၤအဘျုးအဖှိၣ်အတၢ်ဟ့ၣ်လီၤယၤဒ်အစိကမီၤမၤတၢ်အသိးန့ၣ်လီၤ. တၢ်ဟ့ၣ်လီၤတၢ်ဘျုးတၢ်ဖှိၣ်အံၤလၢယၤ ပှၤအစံးကတၢၢ်လၢပှၤစီဆှံခဲလၢာ်အဖီလာ်တဂၤ, ဒ်သိးယကစံၣ်တဲၤတဲလီၤခရံာ်အတၢ်ထူးတၢ်တီၤလၢပသ့ၣ်ညါထီၣ်တသ့ဘၣ်, ဒီးဒ်သိးပကဒုးသ့ၣ်ညါပှၤခဲလၢာ် လၢတၢ်မၤဘၣ်ဃးဒီးတၢ်ခူသူၣ်လၢအအိၣ်ပာ်ခူသူၣ်အသးလၢတၢ်အစိၤတဖၣ်လၢယွၤ လၢအတ့လီၤတၢ်ခဲလၢာ်တဂၤအပူၤန့ၣ် မ့ၢ်တၢ်ဒ်လဲၣ်ဒ်လဲၣ်အဂ့ၢ်လီၤ. ဖဲအံၤန့ၣ် စီၤပီလူးတဲလီၤဝဲဒၣ်လၢ ယွၤဃုထၢအီၤ တမ့ၢ်လၢအတၢ်ဂ့ၤတၢ်ဝါအဃိဘၣ်, ယွၤဃုထၢအီၤ လၢယွၤအဘျုးအဖှိၣ်အဃိန့ၣ်လီၤ. ယွၤဃုထၢအီၤလၢအကမၤတၢ်မနုၤလဲၣ်, ကစံၣ်တဲၤတဲလီၤတၢ်သးခုကစီၣ်အဃိန့ၣ်လီၤ. ဖဲအံၤန့ၣ် စီၤပီလူးပာ်ဖျါထီၣ်ဝဲဒၣ်လၢ ယွၤဃုထၢအီၤ ဒီးယွၤဟ့ၣ်အီၤတၢ်နၢ်ပၢၢ်လၢ ကသ့ၣ်ညါဝဲဒၣ် ယွၤတၢ်ခူသူၣ်ဒီးတၢ်ကစီၣ်လီၤဆီလၢပဝဲဒၣ်နၤယၤသ့ၣ်တဖၣ်အဂီၢ်န့ၣ်လီၤ. တၢ်ဃုထၢတခါအံၤန့ၣ် လီၤဆီလီၤ. ဘၣ်ဆၣ်သနာ်က့အံၤန့ၣ် အတပာ်လီၤဆီအသးဒီးပှၤဘၣ်. မ့မ့ၢ်တခီအစံးဝဲဒၣ်ဒ်လဲၣ်ဃီလဲၣ်န့ၣ် အမ့ၢ်ဝဲဒၣ်ပှၤအစံးကတၢၢ်လၢပှၤစီဆှံခဲလၢာ်အကျါ. ဖဲအံၤန့ၣ် အဲၣ်ဒိးပာ်ဖျါထီၣ်ဝဲဒၣ်လၢအတကြၢးတဘၣ်ဒီးယွၤအတၢ်ဃုထၢတခါအံၤဘၣ်. ပမ့ၢ်ကွၢ်ဃီၤဖဲ 1 တံၤမသ့းခိၣ် 1 ဆၢဖိ 15 န့ၣ် အနီၢ်ကစၢ်ဒၣ်ဝဲစံးဝဲဒၣ်ဒ်လဲၣ်ဃီလဲၣ်န့ၣ် အမ့ၢ်ဝဲဒၣ်ပှၤတၢ်ဒဲးဘးဖိန့ၣ်လီၤ. ပမ့ၢ်ကွၢ်ဃီၤလၢခီၣ်ခါဆူခရံာ်အိၣ်လံာ်ပူၤန့ၣ် ဖဲကဘျံးပၤ 64 န့ၣ် Ellen G. White တဲဝဲဒၣ်ဒ်လဲၣ်ဃီလဲၣ်န့ၣ် ဖဲပဟဲဆူကစၢ်ယ့ၣ်ၡူးခရံာ်အအိၣ်အခါ ပဟဲဒ်ဘူးဒီးပထံၣ်လီၤပသးလၢ ပတၢ်ဂ့ၤတၢ်ဝါသ့ၣ်တဖၣ်အံၤတအိၣ်ဒီးပှၤဘၣ်. ခီဖျိလၢပထိၣ်သတြီၤပသကဲးပဝးဒီးကစၢ်ယ့ၣ်ၡူးခရံာ်အသကဲးပဝးအဃိန့ၣ်ဒီး ပဖျါဝဲဒၣ်လၢပအိၣ်ဒီးတၢ်ဒဲးဘး, ပသ့ၣ်ညါအါထီၣ်ပတၢ်ဒဲးဘးန့ၣ်လီၤ. လၢတၢ်န့ၣ်အဃိန့ၣ် စီၤပီလူးအနီၢ်ကစၢ်ဒၣ်ဝဲ စံးဝဲဒၣ်တၢ်သ့ၣ်တဖၣ်န့ၣ်လီၤ. ခီဖျိလၢစီၤပီလူးရ့လိာ်သးဒီးယွၤဘူးဘူးတံၢ်တံၢ်အဃိန့ၣ်ဒီး အသ့ၣ်ညါဒီးထံၣ်ဘၣ်ဝဲဒၣ်လၢအသကဲးပဝးန့ၣ် ထိၣ်သတြီၤဒီးကစၢ်ယ့ၣ်ၡူးခရံာ်အသကဲးပဝးတသ့ဘၣ်န့ၣ်လီၤ. ဘၣ်ဆၣ်သနာ်က့ ပမ့ၢ်သူၣ်ပိၢ်ပသးဆူကစၢ်ယ့ၣ်ၡူးခရံာ်အခီၣ်ထံးမဲာ်ညါန့ၣ်ဒီး ပတၢ်အိၣ်မူအံၤန့ၣ် ကလီၤဂာ်ဒ်လဲၣ်ဃီလဲၣ်. ပမ့ၢ်ကွၢ်ဃီၤဖဲ 2 ကရံၣ်သူးခိၣ် 3 ဆၢဖိ 18 န့ၣ် စီၤပီလူးစံးဝဲဒၣ်ဒ်လဲၣ်ဃီလဲၣ်န့ၣ် မ့မ့ၢ်ပဝဲဒၣ်ခဲလၢာ်အံၤ ပမဲာ်တကျၢၢ်ဘၢဘၣ်ဒီး ပကွၢ်ကစၢ်အလၤကပီၤဒ်လၢမဲာ်ထံကလၤအပူၤအသိးသတးဒီး ပဘၣ်တၢ်လဲလိာ်ပသးဆူတၢ်အက့ၢ်အဂီၤတမံၤဃီအံၤ လၢတၢ်လၤကပီၤဆူတၢ်လၤကပီၤ ဒ်လၢကစၢ်အသးအသိးန့ၣ်လီၤ. ပမ့ၢ်သူၣ်ပိၢ်ပသးဆူ ယွၤအခီၣ်ထံးမဲာ်ညါန့ၣ်ဒီး ပတၢ်အိၣ်မူအံၤန့ၣ် ကဆီတလဲသး, စံးတၢ်န့ၣ် ယွၤကဆီတလဲပတၢ်အိၣ်မူတတီၤဘၣ်တတီၤန့ၣ်လီၤ. ဒီးပကဆဲးကွၢ်ကဒီး လံာ်စီဆှံလၢအမဲာ်ညါတဆၢ အဆၢဖိ 10, ဒ်သိးတၢ်အဒိၣ်အခိၣ်ဒီးတၢ်အစိကမီၤလၢမူခိၣ်အလီၢ်တဖၣ်န့ၣ် ကသ့ၣ်ညါထီၣ်ခဲကနံၣ်အံၤ ယွၤအတၢ်ကူၣ်သ့လၢအဒိၣ်ဝဲအါဝဲန့ၣ် လၢတၢ်အိၣ်ဖှိၣ်အဃိ. အပူၤကွံာ်န့ၣ် ပတဲတ့ၢ်ဘၣ်ဃးလၢစီၤပီလူးန့ၣ် ယွၤဃုထၢအီၤလၢကဒုးနၢ်ပၢၢ်အါထီၣ်ဘၣ်တၢ်ခူသူၣ်လၢယွၤမၤတ့ၢ်လၢပဝဲဒၣ်နၤယၤသ့ၣ်တဖၣ်အဂီၢ်န့ၣ်လီၤ. ဖဲဖဲအံၤန့ၣ် တၢ်ခူသူၣ်လၢ ယွၤရဲၣ်ကျဲၤတၢ်လၢပဝဲဒၣ်နၤယၤသ့ၣ်တဖၣ်အဂီၢ်အံၤန့ၣ် အကဲဝဲဒၣ်ကစၢ်ယ့ၣ်ၡူးခရံာ်အတၢ်ဟဲလီၤလၢပဂီၢ် ဒီးတၢ်တူၢ်သံသးလၢပဂီၢ်န့ၣ်လီၤ. ခီဖျိလၢပတူၢ်လိာ်ကစၢ်ယ့ၣ်ၡူးခရံာ်အဃိန့ၣ်ဒီး ပတၢ်အိၣ်မူသ့ၣ်တဖၣ်ဆီတလဲသးလီၤ. တၢ်ဆီတလဲသးတခါအံၤန့ၣ် အကဲဝဲဒၣ်တၢ်အုၣ်သးလၢ ကလူးဒီးပှၤစီဆှံသ့ၣ်တဖၣ်အမဲာ်ညါလီၤ. ပမ့ၢ်ကွၢ်ဖဲအဆၢဖိ 10 န့ၣ် ဒီးအကဲထီၣ်သးတၢ်အုၣ်သးလၢကလူးသ့ၣ်တဖၣ်အမဲာ်ညါသ့ဝဲဒၣ်ဒ်လဲၣ်ဃီလဲၣ်. တၢ်စံးဆၢအီၤဒ်န့ၣ် တၢ်အိၣ်ဖှိၣ်လၢအမ့ၢ်ဝဲဒၣ်ပဝဲဒၣ်နၤယၤသ့ၣ်တဖၣ်အံၤန့ၣ် ဒုးနဲၣ်ဖျါထီၣ်ယွၤအတၢ်ကူၣ်ဘၣ်ကူၣ်သ့လၢပှၤသ့ၣ်တဖၣ်အမဲာ်ညါ, ပှၤစီဆှံသ့ၣ်တဖၣ်အမဲာ်ညါ, ဒီးကလူးသ့ၣ်တဖၣ်အမဲာ်ညါ, ကလူးဒုးအအၢအိၣ်, အဂ့ၤအိၣ်. ပအုၣ်သးလၢကျဲဒ်လဲၣ်ဃီလဲၣ်န့ၣ် ဖဲပအိၣ်ဒီးတၢ်အဲၣ်တၢ်ကွံ ဒီးဖဲပအိၣ်ဒီးတၢ်ဃူတၢ်ဖိးအခါန့ၣ်ဒီး ပှၤသ့ၣ်တဖၣ်ကထံၣ်ဝဲဒၣ်လၢအီၤယွၤ တၢ်ကူၣ်ဘၣ်ကူၣ်သ့အံၤန့ၣ် လီၤလၢလီၤလးဒိၣ်ဝဲမးန့ၣ်လီၤ. ပမ့ၢ်က့ၤကွၢ်ကဒါအံၤလၢအပူၤကွံာ်န့ၣ် ပှၤယူဒၤဖိဒီးပှၤတခီဘီမုၢ်ဖိသ့ၣ်တဖၣ်အံၤန့ၣ် အကဲဝဲဒၣ်ဒုၣ်ဒါလီၤ. ဘၣ်ဆၣ်သနာ်က့ ခီဖျိအဝဲသ့ၣ်တူၢ်လိာ်ကစၢ်ယ့ၣ်ၡူးခရံာ်အဃိန့ၣ်ဒီး အဝဲသ့ၣ်ကဲထီၣ်တၢ်တမံၤဃီ, ကဲထီၣ်တၢ်အိၣ်ဖှိၣ်တဖုဃီ, ဒီးအဝဲသ့ၣ်အဲၣ်လိာ်သး, အဝဲသ့ၣ်အိၣ်ဒီးတၢ်ဃူတၢ်ဖိးန့ၣ်လီၤ. ခီဖျိလၢအဝဲသ့ၣ်အိၣ်ဒီးတၢ်ဃူတၢ်ဖိးအဃိန့ၣ်ဒီး ဖဲဖဲန့ၣ် ကလူးလၢအအၢ ဒီးကလူးလၢအဂ့ၤသ့ၣ်တဖၣ် ပှၤစီဆှံသ့ၣ်တဖၣ်ထံၣ်ဝဲဒၣ်ဒ်လဲၣ်ဃီလဲၣ်န့ၣ် ကလူးလၢအဂ့ၤသ့ၣ်တဖၣ်န့ၣ် ထံၣ်ဝဲဒၣ်လၢ ယွၤအတၢ်ကူၣ်ဘၣ်ကူၣ်သ့အံၤန့ၣ် ဖ့ၣ်ဆ့ဝဲဒၣ် မုၣ်ကီၤလံၢ်တၢ်လီၢ်တၢ်ဝ့ၤ, မုၣ်ကီၤလံၢ်တၢ်ရဲၣ်တၢ်ကျဲၤသ့ၣ်တဖၣ်န့ၣ်လီၤ. မ့မ့ၢ်လၢကလူးလၢအအၢသ့ၣ်တဖၣ်အံၤန့ၣ် အဝဲသ့ၣ်နၢ်ပၢၢ်ဝဲဒၣ်လၢ အဝဲသ့ၣ်တၢ်စံးအၢစံးသီ, အဝဲသ့ၣ်ဒုၣ်ဒွဲၣ်ဝဲဒၣ်ယွၤအသကဲးပဝး, အဝဲသ့ၣ်ဒုၣ်ဒွဲၣ်ဝဲဒၣ်ယွၤအံၤန့ၣ် တဘၣ်ဝဲဒၣ်ဘၣ်န့ၣ်လီၤ. တကတီၢ်ဃီန့ၣ် အဝဲသ့ၣ်သ့ၣ်ညါဝဲဒၣ်လၢမုၢ်တနံၤန့ၣ် အဝဲသ့ၣ်ကဘၣ်တၢ်စံၣ်ညီၣ် ဒီးကဘၣ်တၢ်မၤဟးဂီၤန့ၣ်လီၤ. ပကဆဲးကွၢ်ကဒီးအဆၢဖိ 11, 12 ဒီး 13, ဒ်အတၢ်တိာ်ပာ်အစိၤစိၤအဃၣ်လၢတၢ်အတိာ်မၤဝဲလၢပကစၢ်ယ့ၣ်ၡူးခရံာ်အပူၤအသိးလီၤ. ပသ့ၣ်ညါလၢယွၤအတၢ်တိာ်ပာ်ဒီးအတၢ်ခူသူၣ်တခါအံၤန့ၣ် မ့ၢ်ဝဲဒၣ်လၢ ကစၢ်ယ့ၣ်ၡူးခရံာ်အတၢ်ဟဲလီၤလီၤလၢမ့ၢ်ဧါနီၤ, ကစၢ်ယ့ၣ်ၡူးခရံာ်ဟဲလီၤတ့ၢ်လံ, တၢ်လဲၤထီၣ်ပှဲၤထီၣ်အဃိန့ၣ်လီၤ. အဆၢဖိ 12 န့ၣ် လၢအဝဲဒၣ်အပူၤပအိၣ်ဒီးပသးခူတလ့ ဒီးတၢ်ဒုးဟဲပှၤဆူအအိၣ်လၢပသူၣ်ဂၢၢ်သးကျၢၤလၢတၢ်နာ်အီၤအဃိလီၤ. ခီဖျိလၢကစၢ်ယ့ၣ်ၡူးခရံာ်အတၢ်တူၢ်သံသးအဃိန့ၣ်ဒီး ပရ့လိာ်သးဒီးယွၤသ့, ပရ့လိာ်သးဒီးပှၤလၢပခိၣ်ပဃၢၤသ့ဝဲဒၣ်န့ၣ်လီၤ. အဆၢဖိ 13, မၤသးဒ်န့ၣ်ဒီး ပဃ့ကညးလၢသုသုတလီၤဘှါလၢ ယတၢ်နးတၢ်ဖှီၣ်လၢယဒိးလၢသုဃိန့ၣ်တဂ့ၤ. အဝဲန့ၣ်မ့ၢ်သုလၤသုကပီၤလီၤ. စီၤပီလူးဟ့ၣ်ဂံၢ်ဘါ ပှၤအ့းဖ့းစူးဖိသ့ၣ်တဖၣ်လၢ ဒ်သိးဒီးအဝဲသ့ၣ်တဖၣ်သးတဆံးတဂ့ၤ, ဒီးအိၣ်ဒီးတၢ်စူၢ်တၢ်နာ်. ဘၣ်မနုၤအဃိလဲၣ်န့ၣ် စီၤပီလူး နီၢ်ကစၢ်ဒၣ်ဝဲအိၣ်လၢဃိာ်ပူၤ, ဒီးခီဖျိလၢအဝဲစံၣ်တဲၤတဲလီၤတၢ်သးခုကစီၣ်အဃိန့ၣ်ဒီး တုၤဝဲဒၣ်လၢဃိာ်ပူၤလီၤ. စီၤပီလူးစံးဝဲဒၣ်လၢ ယတၢ်နးတၢ်ဖှီၣ်တခါအံၤန့ၣ် ကဲဝဲဒၣ်သုလၤသုကပီၤလီၤ. ပမ့ၢ်ကွၢ်ဃီၤဖဲအ့းဖ့းစူးခိၣ် 3 ဆၢဖိ 10 န့ၣ် စီၤပီလူးတဲပတၢ်အိၣ်ဖှိၣ်လၢပကဘၣ်မၤတၢ်တမံၤန့ၣ်လီၤ. တၢ်သံကွၢ်လၢတနံၤညါအံၤန့ၣ် စံးဝဲဒၣ်ဒ်လဲၣ်ဃီလဲၣ်န့ၣ်, နပှၤတၢ်အိၣ်ဖှိၣ်ဖိမ့ၢ်ဟံးန့ၢ်စီၤပီလူးအတၢ်ပာ်ဖျါတၢ်ဖံးတၢ်မၤအမူဒါထံထံဆးဆးဖဲအ့းဖ့းစူး 3 ဆၢဖိ 10 အပူၤအံၤန့ၣ်, မ့ၢ်အဆီတလဲနတၢ်အိၣ်ဖှိၣ်အတၢ်ရ့လိာ်မုာ်လိာ်အသးတဂၤဒီးတဂၤသ့ဝဲလၢကျဲဒ်လဲၣ်. ဒ်သိးယတဲတ့ၢ်ဖဲမုၢ်ကအုန့ၣ် ဖဲတၢ်အိၣ်ဖှိၣ်ဖိသ့ၣ်တဖၣ်အိၣ်ဒီးတၢ်အဲၣ်တၢ်ကွံဒီးတၢ်ဃူတၢ်ဖိးအခါန့ၣ်ဒီး ကဒုးနဲၣ်ဖျါထီၣ်ယွၤအတၢ်ကူၣ်ဘၣ်ကူၣ်သ့လၢ ပှၤမူခိၣ်ဖိသ့ၣ်တဖၣ် ကလူးသ့ၣ်တဖၣ်အမဲာ်ညါန့ၣ်လီၤ. တၢ်ဘျုး. ဂ့ၤလံ ခဲအံၤပကလဲၤဃီၤဆူမုၢ်လွံၢ်နံၤတၢ်မၤလိ အခိၣ်တီန့ၣ်မ့ၢ်ဝဲ ကစၢ်ခရံာ်အိၣ်ဆိးလၢနသူၣ်ကံၢ်သးလဲအပူၤ. တၢ်မၤလိတနံၤညါအံၤ အဲၣ်ဒိးဝဲဒၣ်လၢပကထိၣ်သတြီၤ အ့းဖ့းစူး 1 အဆၢဖိ 16 တုၤလၢ 19, ဒီးအ့းဖ့းစူး 3 အဆၢဖိ 14 တုၤလၢ 19 န့ၣ်လီၤ. အ့းဖ့းစူး 1 န့ၣ် ပမၤလိတ့ၢ်ဝံၤလံ, ဒီးခီဖျိလၢပတမၤလိဘၣ် အ့းဖ့းစူး 3 အဆၢဖိ 14 တုၤလၢ 19 ဘၣ်အဃိန့ၣ်ဒီး ပကွၢ်စိလံာ်စီဆှံအဆၢသ့ၣ်တဖၣ်န့ၣ်, ဒီးပကက့ၤကွၢ်ကဒါအ့းဖ့းစူး 1 န့ၣ်လီၤ. ဖဲအ့းဖ့းစူး 3 အဆၢဖိ 14 ဒီး 15 စံးဝဲဒၣ်ဒ်လဲၣ်ဃီလဲၣ်န့ၣ်, လၢတၢ်န့ၣ်အဃိ ယချံးလီၤယခီၣ်လၢပကစၢ်ယ့ၣ်ၡူးခရံာ်အပၢ်အမဲာ်ညါ, လၢပှၤဒူၣ်ကိးဒူၣ်ဒဲးလၢမူခိၣ်ဒီးလၢဟီၣ်ခိၣ်ချၢ ဘၣ်တၢ်ယုၢ်အမံၤလၢအီၤ. ဖဲန့ၣ် စီၤပီလူးချံးလီၤခီၣ်ဒီးဃ့ဘါထုကဖၣ်လၢယွၤအအိၣ်န့ၣ်လီၤ. ဖဲန့ၣ် အသူဝဲဒၣ်တၢ်ကတိၤတဖျၢၣ်လၢအဘၣ်ဃးဒီးဟံၣ်ဒူၣ်ဒီးပၢ်ကစၢ်အမံၤန့ၣ်လီၤ. လၢဟ့လ့းအကျိာ်န့ၣ် တၢ်ကတိၤဟံၣ်ဒူၣ်သ့ၣ်တဖၣ်န့ၣ် ကိးဝဲဒၣ်လၢ patria, ဒီးတၢ်ကတိၤလၢအဘၣ်ဃးလၢပၢ်န့ၣ် pater. ဘၣ်မနုၤအဃိစီၤပီလူးသူဝဲဒၣ်တၢ်ကတိၤတခါအံၤလဲၣ်. မ့ၢ်ကွၢ်ဖဲအံၤန့ၣ် စီၤပီလူးအဲၣ်ဒိးတဲဝဲဒၣ်လၢ ဟံၣ်ဖိဃီဒူၣ် ဟံၣ်ဒူၣ်ဃီဒူၣ်ကိးဒူၣ်ဒဲး အမ့ၢ်တလၢတပှဲၤဘၣ်သနာ်က့ အဝဲသ့ၣ်ဘၣ်ထွဲဒီးပၢ်ကစၢ်န့ၣ်လီၤ. ဒီးပကလဲၤခါဆူညါ အဆၢဖိ 16 ဒီး 17, ဒ်သိးအကဟ့ၣ်လီၤသု ဒ်အလၤထူအကပီၤတီၤအသိး, လၢသုနီၢ်လၢညါကန့ၢ်ဘၣ်အဂံၢ်ဆူၣ်အဘါဆူၣ်လၢသးအဃိ, ဒ်သိးခရံာ်ကအိၣ်ဝဲဆိးဝဲလၢသုအသးအပူၤလၢတၢ်နာ်အဃိ. ဖဲန့ၣ် စီၤပီလူးဃ့ဝဲဒၣ်လၢပှၤအ့းဖ့းစူးဖိသ့ၣ်တဖၣ် ဒ်သိးသးစီဆှံကဟ့ၣ်အဝဲသ့ၣ်တၢ်စိတၢ်ကမီၤန့ၣ်လီၤ. ဒီးလၢန့ၣ်အမဲာ်ညါန့ၣ် စံးဝဲဒၣ်ဒ်လဲၣ်ဃီလဲၣ်န့ၣ် ဒ်သိးဒီးခရံာ်ကအိၣ်ဝဲဆိးဝဲလၢပသးပူၤလၢတၢ်နာ်အပူၤန့ၣ်လီၤ. ဖဲအံၤန့ၣ် ပထံၣ်ဘၣ်လၢ ပၢ်ကစၢ် ဖိခွါကစၢ် သးစီဆှံကစၢ် မၤသကိးတၢ်လီၤ. မၤသကိးတၢ်လၢပဝဲဒၣ်နၤယၤသ့ၣ်တဖၣ်အဂီၢ်, ဒီးဒ်သိးဒီးပကနၢ်ပၢၢ်ဝဲဒၣ်အဝဲသ့ၣ်တၢ်အဲၣ်တၢ်ကွံ, ဒီးတကတီၢ်ဃီန့ၣ် ဒ်သိးဒီးပကဆဲးလီၤပဂံၢ်လၢအဝဲသ့ၣ်တၢ်အဲၣ်တၢ်ကွံအဖီခိၣ်န့ၣ်လီၤ. ပမ့ၢ်ဆဲးကွၢ်ဖဲအဆၢဖိ 18 န့ၣ် ပကထံၣ်ဘၣ်ဖဲန့ၣ်, ဖဲအဆၢဖိ 18 န့ၣ်, ဒ်သိးသုဂံၢ်စဲၤလီၤ, ဒီးသုခီၣ်ထံးပာ်ကျၢၤအသးလၢတၢ်အဲၣ်တၢ်ကွံအပူၤသတးဒီး, သုနၢ်ကပၢၢ်ထီၣ်သကိးဒီးပှၤစီဆှံခဲလၢာ်, ဒီးသုကသ့ၣ်ညါထီၣ်တၢ်လၢအမ့ၢ်ခရံာ်အတၢ်အဲၣ်တၢ်ကွံ, အဒီၣ်တုာ်ဒီးအထီ, ဒီးအလီၤဆၢၣ်, ဒီးအထီၣ်ထီ. ဖဲအံၤန့ၣ် စီၤပီလူးသူဝဲဒၣ်တၢ်ကတိၤလွံၢ်ဖျၢၣ် လၢအဘၣ်ဃးဝဲဒၣ်ဒီးခရံာ်အတၢ်အဲၣ်တၢ်ကွံဒိၣ်ဝဲဒၣ်ထဲထဲလဲၣ်န့ၣ်လီၤ. ပမ့ၢ်စဲးလီၤပဂံၢ်လၢခရံာ်အတၢ်အဲၣ်တၢ်ကွံတခါအံၤန့ၣ်ဒီး, တၢ်အိၣ်မူခါဆူညါန့ၣ် ကျဲၤသးလၢအဂ့ၢ်အဝီ, ဒီးပကမ့ၢ်ပှၤလၢယွၤအဖိယွၤလံၤလၢ သူၣ်ထီၣ်ပတၢ်စူၢ်တၢ်နာ်လၢတၢ်မ့ၢ်တၢ်တီအဖီခိၣ်န့ၣ်လီၤ. ကွၢ်ကဒါအံၤ တၢ်ကတိၤလွံၢ်ဖျၢၣ်အံၤန့ၣ် မ့ၢ်အဲၣ်ဒိးပာ်ဝဲဒၣ်အခီပညီဒ်လဲၣ်ဃီလဲၣ်. ကွၢ်ကဒါအံၤလၢပတၢ်လဲၤခီဖျိသ့ၣ်တဖၣ်န့ၣ်, တၢ်လၢခရံာ်တလဲၤခီဖျိဘၣ်န့ၣ် အိၣ်က့ၤဧါ, တအိၣ်ဘၣ်နီၤ. ကစၢ်ယ့ၣ်ၡူးခရံာ်နၢ်ပၢၢ်ဝဲဒၣ်ပတၢ်လဲၤခီဖျိခဲလၢာ်လီၤ. ကွၢ်ကဒါက့ၤ ကစၢ်ယ့ၣ်ၡူးခရံာ်အတၢ်အဲၣ်တခါအံၤန့ၣ် ယၢၤဝဲဒၣ်လၢပှၤဟီၣ်ခိၣ်ခဲလၢာ်အဂီၢ်စ့ၢ်ကီးဧါ. ယၢၤနီၤ, ပှၤတဂၤလၢ်လၢ်လၢစူၢ်က့ၤနာ်က့ၤကစၢ်ယ့ၣ်ၡူးခရံာ်န့ၣ် ကန့ၢ်ဘၣ်ဝဲတၢ်မူထူယိာ်လီၤ. ကွၢ်ကဒါအံၤလၢပတၢ်အိၣ်မူခါဆူညါ မ့ၢ်ကစၢ်ယ့ၣ်ၡူးခရံာ်အတၢ်အဲၣ်တၢ်ကွံန့ၣ် ကအိၣ်ဒီးပှၤစ့ၢ်ကီးဧါ. နအအိၣ်နီၤ, တချုးလၢပလဲၤတုၤဒံးဘၣ်န့ၣ် ခရံာ်အတၢ်အဲၣ်တၢ်ကွံန့ၣ် အိၣ်ပာ်စၢၤဝဲဒၣ် ဒီးကတဲာ်ကတီၤပာ်စၢၤဝဲဒၣ်လၢပဝဲဒၣ်နၤယၤသ့ၣ်တဖၣ်အဂီၢ်န့ၣ်လီၤ. ဒီးကွၢ်ကဒါအံၤလၢအလီၢ်ခံကတၢၢ်တဖျၢၣ်, ဒီးလၢပတၢ်သူၣ်ကၢ်သးလီအပူၤ, လၢပတၢ်အိၣ်မူလၢအအၢကတၢၢ်အပူၤ ဒီးအခ့ကတၢၢ်အပူၤန့ၣ် မ့ၢ်ကစၢ်ယ့ၣ်ၡူးခရံာ်အတၢ်အဲၣ်တၢ်ကွံန့ၣ် အိၣ်ဝဲဒၣ်လၢပဂီၢ်စ့ၢ်ကီးဧါ. ကွၢ်ကဒါအံၤလၢထူၣ်စုညါလၢအဖီခိၣ်န့ၣ် ကစၢ်ယ့ၣ်ၡူးခရံာ်တူၢ်သံသးလၢပဂီၢ်လီၤ. ခီမ့ၢ်တၢ်ဆါ သူၣ်ကၢ်သးလီ သးတဲဖးလၢပဂီၢ်န့ၣ်လီၤ. အခီပညီန့ၣ် တၢ်တူၢ်ဘၣ်လၢပတူၢ်ဘၣ်သ့ၣ်တဖၣ်လၢကစၢ်ယ့ၣ်ၡူးခရံာ်တနၢ်ပၢၢ်ဘၣ်န့ၣ် တအိၣ်ဝဲဘၣ်န့ၣ်လီၤ. လၢတၢ်န့ၣ်အဃိန့ၣ် စီၤပီလူးအဲၣ်ဒိးတဲဘၣ်ဒၣ်ဝဲဒၣ်လၢ ကစၢ်ယ့ၣ်ၡူးခရံာ်အတၢ်အဲၣ်တၢ်ကွံန့ၣ် ဒိၣ်ဝဲဒၣ်, ဒီးလၢအဆၢဖိ 19 န့ၣ်, ဒီးဒ်သိးသုကသ့ၣ်ညါခရံာ်တၢ်အဲၣ်လၢပသ့ၣ်ညါလၢၤတသ့ဘၣ်, ဒ်သိးသုကလၢထီၣ်ပှဲၤထီၣ်ဒီးယွၤအတၢ်လၢတၢ်ပှဲၤခဲလၢာ်လီၤ. ဂ့ၤလံ, ခရံာ်အတၢ်အဲၣ်တၢ်ကွံန့ၣ် ပတနၢ်ပၢၢ်ခဲလၢာ်ဘၣ်, ပနၢ်ပၢၢ်အါထီၣ်မ့ၢ်နီၤ. ဒီးအသူဝဲတၢ်ကတိၤလၢ ဒ်သိးပကလၢထီၣ်ပှဲၤထီၣ်ဒီးယွၤအတၢ်လၢတၢ်ပှဲၤခဲလၢာ်, ပကလၢထီၣ်ပှဲၤထီၣ်လၢယွၤအတၢ်လၢတၢ်ပှဲၤခဲလၢာ် ကသ့ဝဲဒၣ်ဒ်လဲၣ်ဃီလဲၣ်နီၤ. ပမ့ၢ်ကွၢ်လၢကလီးစဲခိၣ် 2 ဆၢဖိ 9 ဒီး 10 န့ၣ်, ထဲကစၢ်ယ့ၣ်ၡူးခရံာ်တဂၤဧိၤပာ်ဖျါထီၣ်ဝဲဒၣ် ယွၤအတၢ်လၢတၢ်ပှဲၤန့ၣ်လီၤ. ပဝဲဒၣ်နၤယၤသ့ၣ်တဖၣ်အမ့ၢ်ဝဲဒၣ်ပှၤဟီၣ်ခိၣ်ဖိ, တၢ်လၢတၢ်ပှဲၤတအိၣ်ဒီးပှၤဘၣ်, မ့ၢ်ပကမၤအီၤဒ်လဲၣ်ဃီလဲၣ်. ဖဲအံၤန့ၣ် စီၤပီလူးအဲၣ်ဒိးတဲဝဲဒၣ်လၢ ပကဘၣ်ဆၢဖိထီၣ်ပသးဒီးကစၢ်ယ့ၣ်ၡူးခရံာ်, ဒီးတကတီၢ်ဃီန့ၣ်န့ၣ် သးစီဆှံကမၤတၢ်လၢပတၢ်အိၣ်မူပူၤ ပမ့ၢ်မၤဒ်န့ၣ်ဒီး ပကလၢထီၣ်ပှဲၤထီၣ်ဝဲဒၣ်န့ၣ်လီၤ. တၢ်တခါအံၤန့ၣ် အအိၣ်ဝဲဒၣ်လၢပဝဲဒၣ်နၤယၤသ့ၣ်တဖၣ်အဂီၢ်လီၤ. မ့ၢ်ပကတူၢ်လိာ်ကစၢ်ယ့ၣ်ၡူးခရံာ်လၢပသူၣ်ကံၢ်သးလဲအပူၤလၢတၢ်နာ်, ဒီးပၢဆှၢသးလၢသးစီဆှံတၢ်ပၢဆှၢန့ၣ်ဧါ. ဖဲအံၤန့ၣ် လၢပတၢ်အိၣ်မူပူၤကိးနံၤဒဲးန့ၣ် ဒီးပကဘၣ်အိၣ်ဒီးတၢ်နာ်ခရံာ်, ဒီးပကဘၣ်ဃ့ဘါထုကဖၣ်တၢ်လၢ သးစီဆှံကမၤတၢ်လၢပတၢ်အိၣ်မူအပူၤန့ၣ်လီၤ. တၢ်တခါအံၤန့ၣ် စီၤပီလူးဃ့ဘါထုကဖၣ်တၢ်လၢ ပှၤအ့းဖ့းစူးဖိသ့ၣ်တဖၣ်အဂီၢ်န့ၣ်လီၤ. ဒီးတၢ်ထုကဖၣ်တခါအံၤ အမ့ၢ်စ့ၢ်ကီးလၢပဝဲဒၣ်နၤယၤသ့ၣ်တဖၣ်အဂီၢ်န့ၣ်လီၤနီၤ. ဆၢကတီၢ်ခဲခဲအံၤန့ၣ် ပဝဲဒၣ်နၤယၤသ့ၣ်တဖၣ် ပဃ့တၢ်သ့လီၤ. ပဃ့သးစီဆှံလၢကမၤစၢၤပှၤလၢပတၢ်အိၣ်မူပူၤကိးသနၢၣ်ဒဲးသ့ဝဲဒၣ်န့ၣ်လီၤ. ယဆၢလၢပကဃ့သးစီဆှံကမၤတၢ်လၢပတၢ်အိၣ်မူပူၤကိးသနၢၣ်ဒဲးန့ၣ်လီၤ. ကဲဂ့ၤလံ ခဲခဲအံၤ ပကက့ၤကွၢ်ကဒါ အ့းဖ့းစူး အဆၢဖိ 16 တုၤလၢ 19, စီၤပီလူးဃ့တၢ်လၢပဝဲဒၣ်နၤယၤသ့ၣ်တဖၣ်အဂီၢ်န့ၣ် မ့ၢ်တၢ်မနုၤသ့ၣ်တဖၣ်လဲၣ်. စီၤပီလူးဃ့ဝဲဒၣ်လၢပဝဲဒၣ်နၤယၤသ့ၣ်တဖၣ်ကနၢ်ပၢၢ်ဝဲဒၣ်ယွၤအတၢ်အဲၣ်တၢ်ကွံအိၣ်ဝဲဒၣ်လၢပဝဲဒၣ်နၤယၤသ့ၣ်တဖၣ်အဂီၢ်န့ၣ်လီၤ. ပမ့ၢ်နာ်ယွၤဒီးတူၢ်လိာ်ကစၢ်ယ့ၣ်ၡူးခရံာ်န့ၣ်ဒီး ပကကဲထီၣ်ယွၤဖိယွၤလံ. တကတီၢ်ဃီန့ၣ် ပဒိးန့ၢ်ဘၣ်တၢ်စိတၢ်ကမီၤ ကမၤနၢၤမုၣ်ကီၤလံၢ်န့ၣ်လီၤ. ဒီးတၢ်ထုကဖၣ်ခံခါအံၤန့ၣ် တကွၢ်လိာ်သးဘၣ်. အခိၣ်တီဒ်န့ၣ် စီၤပီလူးဟ့ၣ်ဝဲတၢ်မုၢ်လၢ် ဒီးစီၤပီလူးဃ့တၢ်လၢပဂီၢ်ဒ်သိးပကနၢ်ပၢၢ်ယွၤအတၢ်အဲၣ်တၢ်ကွံန့ၣ်လီၤ. ဒီးလၢခံပတီၢ်တပတီၢ်လၢ အ့းဖ့းစူး 3 အဆၢဖိ 14 တုၤလၢ 19 အံၤဒ်န့ၣ် စီၤပီလူးပာ်ဖျါအါထီၣ် ကစၢ်ယ့ၣ်ၡူးခရံာ်အတၢ်ဖံးတၢ်မၤလၢပဂီၢ် ဒီးသးစီဆှံအတၢ်ပၢဆှၢလၢပဝဲဒၣ်နၤယၤသ့ၣ်တဖၣ်အဂီၢ်န့ၣ်လီၤ. ယနာ်သပှၢ်ကတၢၢ်လၢတၢ်မၤလိတတီၤညါအံၤန့ၣ် ကဟ့ၣ်ပှၤတၢ်ဂံၢ်တၢ်ဘါ ဒီးကမၤစၢၤပှၤဒ်သိးပသ့အးလီၤပသူၣ်ပသးလၢ ယွၤအခီၣ်ထံးမဲာ်ညါလၢလၢဆ့ဆ့န့ၣ်လီၤ. ဂ့ၤလံ ခဲအံၤ ပကလဲၤကွၢ်ဆူမုၢ်ယဲၢ်နံၤတၢ်မၤလိ အခိၣ်တီန့ၣ်မ့ၢ်ဝဲ တၢ်လၤကပီၤလၢတၢ်အိၣ်ဖှိၣ်အပူၤဒီး ယ့ၣ်ၡူးခရံာ်အပူၤ. စီၤပီလူးမၤကတၢၢ်အတၢ်ထုကဖၣ်ဃုာ်ဒီးတၢ်စံးထီၣ်ပတြၢၤအတၢ်ပာ်ဖျါဖုၣ်ကိာ် လၢအမ့ၢ်ထါစံးထီၣ်ပတြၢၤယွၤအဂ့ၢ်န့ၣ်လီၤ. အဝဲဒၣ်စံးထီၣ်ပတြၢၤယွၤလၢမနုၤအဂီၢ်လဲၣ်. မ့ၢ်ကွၢ်ဃီၤအ့းဖ့းစူး အခိၣ် 3 အဆၢဖိ 20 ဒီး 21 န့ၣ် ပကထံၣ်ဘၣ်ဖဲန့ၣ်. ခဲခဲအံၤ ပကဖးသကိး အ့းဖ့းစူး အခိၣ် 3 အဆၢဖိ 20 ဒီး 21, ဒီးပှၤလၢအမၤအါန့ၢ်ဒိၣ်န့ၢ်ကယဲၢ်ပဃ့တၢ် ဒီးဆိကမိၣ်တၢ်သ့တဂၤ, ဒ်အစိအကမီၤလၢအမၤဝဲလၢပပူၤအသိး, မ်အဘၣ်တၢ်လၤကပီၤလၢတၢ်အိၣ်ဖှိၣ်အပူၤဒီး လၢယ့ၣ်ၡူးခရံာ်အပူၤလၢတၢ်အစိၤတဖၣ်ခဲလၢာ် လီၤထူလီၤယိာ်တက့ၢ်. အၤမ့ၣ်. ဖဲန့ၣ် စီၤပီလူးအတၢ်ထုကဖၣ်လၢအလီၢ်ခံကတၢၢ်မ့ၢ်နီၤ, တၢ်ထုကဖၣ်လၢအမဲာ်ညါဒ်အိၣ်တ့ၢ်တတီၤလံ, ဒီးဖဲအံၤန့ၣ် လၢအလီၢ်ခံဖုၣ်ကိာ်ဖိတကုာ်ဖိ, ဖဲန့ၣ်တၢ်ဂ့ၢ်အိၣ်ဝဲဒၣ်လွံၢ်ထံၣ်, တၢတထံၣ်န့ၣ် ယွၤမၤတၢ်သ့ အါဒီးဒိၣ်န့ၢ်ဒံးတၢ်လၢပဃ့ဒံး, ပမ့ၢ်ဃ့တၢ် 10 န့ၣ် ယွၤမၤတၢ်အါဒိၣ်န့ၢ်ဒံးအဝဲန့ၣ်ဒံး. ခံခါတခါ, ယွၤမၤတၢ်သ့လၢပဂီၢ် ဖဲပတနၢ်ပၢၢ်အီၤဘၣ်အခါန့ၣ်လီၤ. သၢခါတခါန့ၣ် ယွၤအလၤကပီၤမၤတၢ်လၢပပူၤန့ၣ်လီၤ. မ့ၢ်အးလီၤပသးလၢယွၤအစုပူၤန့ၣ်ဒီး ယွၤကသူပှၤလၢကမၤတၢ်ဒိၣ်ဒိၣ်မုၢ်မုၢ်န့ၣ်လီၤ. ကဆီတလဲပတၢ်အိၣ်မူက့ၤ, ကဆီတလဲစ့ၢ်ကီးပှၤအဂၤလၢပတၢ်အိၣ်မူအဃိန့ၣ်လီၤ. ခီဖျိလၢယွၤမၤတၢ်လၢပပူၤအဃိန့ၣ်လီၤ. လွံၢ်ခါတခါန့ၣ် ဒ်ပမ့ၢ်တၢ်အိၣ်ဖှိၣ်အသိးန့ၣ်ဒီး ပကဘၣ်မၤလၤကမၤကပီၤယွၤန့ၣ်လီၤ. ကွၢ်ကဒါအံၤ တၢ်လွံၢ်ထံၣ်အံၤန့ၣ် အဘၣ်ဒီးပှၤန့ၣ်ဖဲလဲၣ်တခါလဲၣ်. ယနာ်သပှၢ်ကတၢၢ်လၢ အရ့ကဒိၣ်လၢ ပဝဲဒၣ်နၤယၤသ့ၣ်တဖၣ်ကိးခါဒဲးလီၤ. ပမ့ၢ်ကွၢ်အ့းဖ့းစူး 3 ဆၢဖိ 14 တုၤလၢ 21 အံၤန့ၣ် အကဲဝဲဒၣ်စီၤပီလူးအတၢ်ထုကဖၣ်ခံခါတခါ, အပာ်ဖျါထီၣ်ဝဲဒၣ်အတၢ်စံးဘျုးစံးဖှိၣ်ယွၤ ခီဖျိလၢယွၤဒုးနဲၣ်ဖျါထီၣ်တၢ်ခူသူၣ်လၢပဝဲဒၣ်နၤယၤသ့ၣ်တဖၣ်အဂီၢ်န့ၣ်လီၤ. ပမ့ၢ်ကွၢ်လၢအ့းဖ့းစူး 1 ဆၢဖိ 15 တုၤလၢ 23 အံၤန့ၣ် အတၢ်ထုကဖၣ်လၢအခိၣ်တီခိၣ်တၢတခါ, ဒီးအတၢ်ထုကဖၣ်တခါအံၤန့ၣ် အမ့ၢ်ဝဲဒၣ် စီၤပီလူးဃ့တၢ်လၢပဝဲဒၣ်နၤယၤသ့ၣ်တဖၣ်အဂီၢ် ဒ်သိးဒီးပကနၢ်ပၢၢ် သးစီဆှံတၢ်ကူၣ်ဘၣ်ကူၣ်သ့, ယွၤအတၢ်ကူၣ်ဘၣ်ကူၣ်သ့လၢ ပာ်လီၤဝဲ လၢပဝဲဒၣ်နၤယၤသ့ၣ်တဖၣ်အဂီၢ်န့ၣ်လီၤ. ဒီးတနံၤညါတၢ်မၤလိစံးဘၣ်ဒ်လဲၣ်ဃီလဲၣ်န့ၣ် ဖဲပအိၣ်ဒီးတၢ်ကီတၢ်ခဲအခါန့ၣ် ဖးစီၤပီလူးအတၢ်ထုကဖၣ်သ့ၣ်တဖၣ်အံၤန့ၣ်တက့ၢ်. ဒီးစီၤပီလူးအတၢ်ထုကဖၣ်သ့ၣ်တဖၣ်အံၤန့ၣ် ကဒုးသ့ၣ်နီၣ်ထီၣ် ယွၤအတၢ်ရဲၣ်တၢ်ကျဲၤလၢပဝဲဒၣ်နၤယၤသ့ၣ်တဖၣ်အဂီၢ်, ဒီးကဒုးသ့ၣ်နီၣ်ထီၣ် ယွၤအတၢ်သးကညီၤလၢအိၣ်ဝဲဒၣ်လၢပဝဲဒၣ်နၤယၤသ့ၣ်တဖၣ်အလိၤန့ၣ်လီၤ. ဒီးတကတီၢ်ဃီန့ၣ် စီၤပီလူးအတၢ်ကွဲးသ့ၣ်တဖၣ်အံၤန့ၣ် ဒုးသ့ၣ်နီၣ်ပှၤလၢပဝဲဒၣ်နၤယၤသ့ၣ်တဖၣ်အံၤန့ၣ် ပမၤသကိးတၢ်ဒီးယွၤ လၢတၢ်အုၣ်က့ၤခီၣ်က့ၤအတၢ်ရဲၣ်တၢ်ကျဲၤတခါအံၤအပူၤန့ၣ်လီၤ. ပမ့ၢ်ကွၢ်ဃီၤဖဲအ့းဖ့းစူး 1 ဆၢဖိ 9 တုၤလၢ 10 န့ၣ် မၤလိတ့ၢ်တၢ်သ့ၣ်တဖၣ်အံၤန့ၣ်လံ. န့ၣ်ယွၤန့ၣ်သူပှၤလၢ ပကမၤသကိးတၢ်ဒီးအီၤ လၢပှၤကညီသ့ၣ်တဖၣ်ကန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်န့ၣ်လီၤ. လၢတၢ်န့ၣ်အဃိန့ၣ် ပသ့ၣ်ညါဒီး တူၢ်လိာ်သပှၢ်ကတၢၢ်လၢ ယွၤအတၢ်အဲၣ်တၢ်ကွံန့ၣ် မၤတၢ်လၢပပူၤန့ၣ်လီၤ. ခီဖျိလၢပမၤလိအိၣ်ဘှံးနံၤတၢ်မၤလိအဃိန့ၣ်ဒီး ပကဲဝဲဒၣ်အိၣ်ဘှံးနံၤတၢ်မၤလိအကၠိဖိတမ့ၢ်ဧါနီၤ. လၢတၢ်န့ၣ်အဃိန့ၣ် ဖဲဖဲအံၤန့ၣ် တၢ်လၢပကဘၣ်မၤအိၣ်တစဲးဖိ, တၢ်သံကွၢ်အခိၣ်တီကတၢၢ်တခါန့ၣ် တၢ်ဆိၣ်ဂ့ၤဆိၣ်ဝါလၢယွၤဟ့ၣ်လီၤနၤ ဒုးကအိၣ်ဒီဒူၣ် ဘၣ်ဆၣ်သနာ်က့န့ၣ် လၢအဒိၣ်ကတၢၢ်တခါန့ၣ် မ့ၢ်တၢ်မနုၤလဲၣ်. ပှၤကညီတဂၤဒီးတဂၤဒ်တဒ်သိးဘၣ်, တၢ်လၢတဂၤဒီးတဂၤတဒ်သိးဘၣ်, တၢ်ဟ့ၣ်တဂၤဒီးတဂၤတဒ်သိးဘၣ်. လၢတၢ်န့ၣ်အဃိန့ၣ် ကွၢ်ကဒါက့ၤ တၢ်ဟ့ၣ်လၢအဒိၣ်ကတၢၢ် ယွၤဟ့ၣ်လီၤနၤန့ၣ် မ့ၢ်တၢ်မနုၤလဲၣ်. ဒီးခံခါတခါ ကွဲးလီၤတၢ်ထုကဖၣ်လၢအမ့ၢ်ဝဲဒၣ်တၢ်စံးဘျုးစံးဖှိၣ်ယွၤ ဒ်သိးဒီးစီၤပီလူးန့ၣ် ယွၤဆိၣ်ဂ့ၤနၤလၢတၢ်မနုၤသ့ၣ်တဖၣ်လဲၣ်. ကွဲးလီၤတခါတခါတခါ, ကမ့ၢ်ဝဲဒၣ်တၢ်ဆိၣ်ဂ့ၤဆိၣ်ဝါက့ၤ, ကမ့ၢ်ဝဲဒၣ်တၢ်သ့တၢ်ဘၣ်က့ၤ, ကမ့ၢ်ဝဲဒၣ်တၢ်ဟ့ၣ်က့ၤ တၢ်သ့ၣ်တဖၣ်န့ၣ် ကွဲးလီၤလၢလံာ်တဘ့ၣ်အပူၤ ပာ်ဖျါထီၣ် ကဲဝဲဒၣ်တၢ်မၤလၢပကဘၣ်မၤလၢတနံၤညါအံၤအဂီၢ်န့ၣ်လီၤ. တၢ်ဘျုး မ်ယွၤဆိၣ်ဂ့ၤဘၣ်န့ၢ်သုကိးနီၢ်ဂၤဒဲးန့ၣ်တက့ၢ်. ဂ့ၤလံ ပတၢ်မၤလိဒုးကတၢၢ်ဝဲဒၣ်လံ. စံးဘျုးဘၣ်သရၣ်သမါလၢနီၢ်လီၤခီလီၤတၢ်မၤလိ, ဒီးစံးဘျုးဘၣ်န့ၢ်သုကိးနီၢ်ဂၤလၢ ဒဲလၢဒိကနၣ်တၢ်မၤလိန့ၣ်လီၤ. တၢ်မၤလိလၢတနွံညါအံၤမ့ၢ်ကဲဘျုးလၢနသုဂီၢ်န့ၣ်ဒီး ဝံသးစူၤနီၢ်လီၤခီလီၤလၢပှၤလၢနသုအဲၣ်သ့ၣ်တဖၣ်န့ၣ်တက့ၢ်. ယကွဲမုာ်ကဒီးန့ၢ်သု လၢကမၤလိသကိးတၢ်ဒိးပှၤလၢခဲကတနွံန့ၣ်လီၤ. ခဲကတနွံန့ၣ် အကဲဝဲဒၣ်တၢ်မၤလိနွံန့ၣ်လီၤ. တၢ်ဘျုး မ်ယွၤဆိၣ်ဂ့ၤဘၣ်န့ၢ်သုကိးနီၢ်ဂၤဒဲးန့ၣ်တက့ၢ်.